ဒိဝဲလၢအတၢ်အဲၣ်အီၤခဲလၢာ်သ့ၣ် တဂီၤညါအံၤန့ၣ် ယအဲၣ်ဒိးဟဲ တ့ကဒီးဘၣ်ဃးလၢ ကစၢ်ယွၤအၢၣ်လီၤအီလီၤတၢ်ဒီး စီၤနိအၤအဂ့ၢ်လီၤ. စီၤနိအၤအဂ့ၢ်ဘၣ်ဃးလၢထံလုာ်ဘၢန့ၣ် ယစံးကတိၤယဲ ယဖးယဲဝံၤလံလီၤ. ဒ်တၢ်န့ၣ်အဃိဒီး ယကဟဲဖးကဒီးဘၣ်ဃးလၢ ကစၢ်ယွၤအၢၣ်လီၤအီလီၤတၢ်ဒီး စီၤနိအၤ လၢပတၢ်အိၣ်မူပူၤန့ၣ် ကစၢ်ယွၤအၢၣ်လီၤအီလီၤတၢ်ဒီးပှၤအိၣ်စ့ၢ်ကီးဧါ. မ့ၢ်ကစၢ်ယွၤကတိၤတၢ်ဒီးပှၤအိၣ်ဧါ, တအိၣ်ဘၣ်. တမံၤတမံၤန့ၣ် ပသ့ၣ်ညါလၢလံာ်စီဆှံအတၢ်ပာ်ဖျါ ဒီးသိၣ်လိသီလိပှၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ခဲအံၤန့ၣ် ယကလဲၤကွၢ်စီၤနိအၤ ကစၢ်ယွၤဆိၣ်ဂ့ၤအီၤ ဖဲထံလုာ်ဘၢတၢ်ဂ့ၢ်အလီၢ်ခံ ကစၢ်ယွၤကတိၤတၢ်အီၤ ကတိၤတၢ်အီၤန့ၣ်လီၤ. လံာ် 1 မိၤၡ့ အဆၢဒိၣ် 9 အဆၢဖိ 1 တုၤလၢ 17 န့ၣ် ပာ်ဖျါဝဲဖဲန့ၣ်လီၤ. ပကလဲၤဖးကွၢ်ဖဲန့ၣ်တစဲးဖိ. ဒီးယွၤဆိၣ်ဂ့ၤစီၤနိအၤ ဒီးဖိခွါသ့ၣ်တဖၣ်ဒီးစံးဘၣ်အီၤ, မ်သုသးထီၣ်ဒီးအါထီၣ်, ဒီးမၤပှဲၤထီၣ်ဟီၣ်ခိၣ်တက့ၢ်. ဒီးတၢ်ပျံၤသုဒီးတၢ်ဖုးသု ကအိၣ်လၢကယဲၢ်ဆၣ်ဖိကီၢ်ဖိလၢဟီၣ်ခိၣ်ချၢ, ဒီးလၢထိၣ်ဖိလံၣ်ဖိအလိၤလၢတၢ်ဖးဖီ, ဒီးလၢကယဲၢ်တၢ်အစွါလၢဟီၣ်ခိၣ်ချၢတၢ်အလိၤ, ဒီးလၢကယဲၢ်ဒ့ၣ်ဧိၤညၣ်ဧိၤအလိၤလၢပီၣ်လဲၣ်ပူၤလီၤ. ကယဲၢ်တၢ်ဂဲၤလၢအမူဝဲတမံၤလၢ်လၢ်န့ၣ် ကကဲထီၣ်တၢ်အီၣ်လၢသုဂီၢ်, ဒ်တၢ်မဲတၢ်မါအသံကစဲးအသိးန့ၣ်, ယဟ့ၣ်လီၤသုလၢတၢ်ခဲလၢာ်လီၤ. မ့မ့ၢ်တၢ်ညၣ်အိၣ်ဒီးတၢ်မူ ဒ်ပစံးတၢ်အသိး, အသွံၣ်န့ၣ်အီၣ်အီၤတဂ့ၤ. ဒီးယကဃုသုသးသမူအသွံၣ်သပှၢ်ကတၢၢ်လီၤ. ယကဃုအီၤလၢကယဲၢ်ဆၣ်ဖိကီၢ်ဖိအစုပူၤ, ဒီးလၢကယဲၢ်ပှၤကညီအစုပူၤလီၤ. လၢပှၤကညီအဒီပုၢ်ဝဲၢ်အစုပူၤတဂၤလၢ်လၢ်န့ၣ်, ယကဃုပှၤကညီအသးသမူလီၤ. လၢတၢ်န့ၣ်အဃိတၢ်န့ၣ် ပှၤမၤသံတၢ်တဂၤအံၤတဂၤအံၤန့ၣ် ကစၢ်ယွၤကဃုက့ၤအသးသမူ လၢပှၤကညီအစုပူၤလီၤ. ပှၤလၢအလူလီၤပှၤကညီအသွံၣ်န့ၣ် ကဘၣ်ဃုက့ၤအီၤလၢပှၤကညီအစုပူၤလီၤ. ကဘၣ်တၢ်ဃုက့ၤအီၤလၢပှၤကညီအစုပူၤလီၤ. ဂ့ၢ်ဒ်အံၤ, တၢ်တ့လီၤပှၤကညီလၢယွၤအဂီၢ်လီၤ. ဒီးသုဝဲသ့ၣ်တဖၣ်အံၤ သးထီၣ်ဒီးအါထီၣ်တက့ၢ်. ဒီးထီၣ်ဖိအါဂၤလၢဟီၣ်ခိၣ်ချၢ, သးထီၣ်လၢဟီၣ်ခိၣ်တက့ၢ်. အါထီၣ်လၢဟီၣ်ခိၣ်တက့ၢ်. ဒီးယွၤစံးဘၣ်စီၤနိအၤ, ဒီးအဖိခွါတဖၣ်အိၣ်ဒီးအီၤ, ဒီးစံးဝဲဒၣ်, ယဲဒၣ်အံၤ, ကွၢ်ကွၢ်, ယပာ်ယတၢ်အၢၣ်လီၤအီလီၤဒီးသု, ဒီးသုချံသုသၣ်လၢအိၣ်လၢသုလီၢ်ခံ, ဒီးကယဲၢ်တၢ်အသးအိၣ်ဒီးသုလၢထိၣ်ဖိလံၣ်ဖိ, လၢဆၣ်ဖိကီၢ်ဖိအဒၢ, လၢဆၣ်ဖိကီၢ်ဖိ လၢဟီၣ်ခိၣ်ချၢသ့ၣ်တဖၣ်အကျါ, အိၣ်ဒီးသုကယဲၢ်တၢ်လၢအယူၤလီၤလၢကဘီပူၤ, ပၢၢ်လၢကယဲၢ်ဆၣ်ဖိကီၢ်ဖိလၢဟီၣ်ခိၣ်ချၢတမံၤလၢ်လၢ်လီၤ. ဒီးယကပာ်ယတၢ်အၢၣ်လီၤအီလီၤဒီးသုလီၤ. ဒီးကယဲၢ်တၢ်ညၣ်တဘၣ်တၢ်ဒီၣ်တဲာ်ကွံာ်အီၤလၢ ထံလုာ်ဘၢတၢ်ဒီးထံလုာ်ဘၢတၢ်လၢအကမၤဟးဂီၤကွံာ်ဟီၣ်ခိၣ်အံၤ တအိၣ်ထီၣ်လၢၤဘၣ်လီၤ. ယွၤစံးဝဲဒၣ်, ယတၢ်အၢၣ်လီၤအီလီၤ နီၢ်လၢယအၢၣ်လီၤအီလီၤဒီးသုဒီး ကယဲၢ်တၢ်အသးလၢအအိၣ်ဒီးသုအစိၤစိၤဃၣ်ဃၣ်န့ၣ် မ့ၢ်အအံၤ, ယပာ်ယချံလၢတၢ်အၢၣ်အလိၤ, ဒီးကကဲထီၣ်တၢ်အၢၣ်လီၤအီလီၤ, အပနီၣ်လၢယအၢၣ်လီၤအီလီၤဒီးဟီၣ်ခိၣ်န့ၣ်လီၤ. တၢ်ကမၤအသး ယဒုးထီၣ်တၢ်အၢၣ်လၢဟီၣ်ခိၣ်ဒီး အဖီခိၣ်ဒီး ချံန့ၣ်ကအိၣ်ဖျါလၢတၢ်အၢၣ်အလိၤလီၤ. ဒီးယကသ့ၣ်နီၣ်ထီၣ်က့ၤတၢ်အၢၣ်လီၤအီလီၤလၢယအၢၣ်လီၤဒီးသု, ဒီးကယဲၢ်တၢ်သးအိၣ်လၢကယဲၢ်တၢ်ညၣ်အကျါန့ၣ်လီၤ. ဒီးထံတကဲထီၣ်လၢၤဘၣ်ထံလုာ်ဘၢတၢ်, ဒ်သိးအကမၤဟးဂီၤကွံာ်ကယဲၢ်တၢ်ညၣ်န့ၣ်ဘၣ်. ဒီးတၢ်လၢချံန့ၣ်ကအိၣ်လၢတၢ်အၢၣ်အလိၤ, ဒီးယကကွၢ်အီၤဒ်သိးယကသ့ၣ်နီၣ်ထီၣ်က့ၤ တၢ်အၢၣ်လီၤအီလီၤအထူအယိာ်လၢ အအၢၣ်လီၤအီလီၤဒီးကယဲၢ်တၢ်သးလၢ ကယဲၢ်တၢ်ညၣ်အကျါလၢ အအိၣ်လၢဟီၣ်ခိၣ်ချၢလီၤ. ဒီးယွၤစံးဘၣ်စီၤနိအၤ, အဝဲအံၤမ့ၢ်တၢ်အၢၣ်လီၤအီလီၤလၢ ယအၢၣ်လီၤအီလီၤဒီး ကယဲၢ်တၢ်ညၣ်လၢဟီၣ်ခိၣ်ချၢအပနီၣ်လီၤ. လၢယတၢ်ဆိကမိၣ်ပူၤန့ၣ် ယဆိကမိၣ်တၢ်အိၣ်တၢ်ထဲတမံၤလီၤ. ဖဲစီၤနိအၤအဝဲထံလုာ်ဘၢတၢ်န့ၣ် လုာ်ဘၢဝဲဟီၣ်ခိၣ်ဒီတဖျၢၣ်လီၤ. လၢတၢ်န့ၣ်အဃိသတးဒီးန့ၣ် စီၤနိအၤကတိၤတၢ်က့ၤလၢခံန့ၣ် ကစၢ်ယွၤကတိၤ ကစၢ်ယွၤကတိၤတၢ်က့ၤလၢခံန့ၣ် ကစံးဝဲဒၣ်လၢ ယတမၤသံတၢ်ညၣ်သ့ၣ်တဖၣ်, မၤဟးဂီၤတၢ်ညၣ်သ့ၣ်တဖၣ်လၢ ထံလုာ်ဘၢလၢဟီၣ်ခိၣ်ချၢခဲလၢာ်ဘၣ်. ခဲလၢာ်ဘၣ်စံးတၢ်န့ၣ် တနီၤလၢကဘၣ်ဒီး မ့ၢ်တခဲလၢာ်ဘၣ်မ့ၢ်နီၤ. လၢတၢ်န့ၣ်အဃိသတးဒီးန့ၣ် ကစၢ်ယွၤကတဲာ်ကတီၤဝဲတၢ်ဝဲအံၤ ခီဖျိလၢပဝဲနၤယၤသ့ၣ်တဖၣ်ကြၢးနၢ်ပၢၢ်ကြၢးသ့ၣ်ညါနီၤ. ဒီးကစၢ်ယွၤအၢၣ်လီၤအီလီၤတၢ်ဒီးစီၤနိအၤ အဝဲန့ၣ် ကတဲတ့ၢ်မးလၢ အကသ့ၣ်နီၣ်ထီၣ်က့ၤတၢ်အၢၣ်လီၤအီလီၤဝဲန့ၣ် မ်ကစၢ်ယွၤဆိၣ်ဂ့ၤသု ဒီးမ်ကစၢ်ယွၤကလဲၤတၢ်ဒီးသု ခီဖျိလၢကစၢ်ယွၤကတိၤတၢ်ဒီးပှၤကညီလၢအပူၤကွံာ်သ့ၣ်တဖၣ်န့ၣ်လီၤ. တၢ်ဘျုး.